တနံၤညါအံၤ ယကတဲပၠးကဒီး Syria တၢ်ဂ့ၢ်လီၤ. တၢ်လၢ Syria တၢ်ဂ့ၢ်န့ၣ် အဒ်သိးလိာ်သးဒီးကီၢ်ပယီၤတၢ်ဂ့ၢ်ဒီဒူၣ်ညါန့ၣ်, တၢ်တထံၣ်န့ၣ် Syria န့ၣ် ပှၤလၢအထီဒါဝဲဒၣ် Assad သ့ၣ်တဖၣ်န့ၣ် ဒ်သိး Assad န့ၣ် ကလီၤပှီၢ် ဒ်သိး Assad အဝဲဒၣ်ကစံၣ်မ့ၢ်နီၤ. တၢ်မၤလၢ Assad အီၤဒ်န့ၣ် ကဲဝဲ dictatorship ကဲဝဲလၢဟံၣ်ဖိဃီဖိမ့ၢ် ကိးလၢ family ကိးလီၤဝဲကိးလၢ dynasty မ့ၢ်နီၤ, dynasty dictatorship မ့ၢ်နီၤ, ခီမီ ဟဲလီၤဝဲဒၣ်လၢအပၢ်လီၤ ဟဲလီၤဝဲဒၣ်လၢအဖိယါန့ၣ်မ့ၢ်နီၤ. ဒီး လၢခံကတၢၢ်န့ၣ်ဒီး ပတဲမးလၢ Assad န့ၣ် တူၢ်တန့ၢ်ဘၣ်, Russia ဒီးမၤစၢၤတချုးခံဘၣ်, Iran န့ၣ်မၤစၢၤတချုးခံဘၣ်ဒီး အဝဲစံၣ်ဒီးပာ်ယံၤ, ဒီးအဂၤလၢတၢ်ဂ့ၢ်ကလုာ်ကလုာ်မ့ၢ် ခီဖျိလၢအမဲရကၤမ့ၢ်ဂ့ၤ အံၣ်စရ့လးမ့ၢ်ဂ့ၤ Turkey မ့ၢ်ဂ့ၤဒီး ဆီၣ်ထွဲမၤစၢၤပှၤလၢအထီဒါအီၤသ့ၣ်တဖၣ်ဒီး Assad ဒီးအဝဲစံၣ်ဒီးမ့ၢ်က့ၤ အဝဲဒၣ် ဒီးအဂၤတမံၤဟီဒီး ဘၣ်သ့ၣ်သ့ၣ်န့ၣ် Russia ကတဲလၢဟးထီၣ်ကွံာ်မၤဃုာ်လီၤဒီး ကပာ်ယံၤဒီးမ့ၢ်နုာ်လီၤဒီး အဝဲန့ၣ်ပာ်ယံၤမ့ၢ် ဒီးတၢ်ဂ့ၢ်လၢအဲၣ်ဒိးတဲအီၤဒ်န့ၣ် အခဲခဲအံၤတၢ်လၢ Syria န့ၣ် ဖဲ Assad ထီၣ်စိၤန့ၣ် Assad ထီၣ်စိၤန့ၣ် အသူဝဲနီၣ်တယၢ်တဘ့ၣ်, နီၣ်တယၢ်ဂီၤဂီၤတဘ့ၣ်, အဝဲဂီၤတဘ့ၣ်ဒီးလၢခဲန့ၣ် Assad တအိၣ်လၢၤဘၣ်, Assad တအိၣ်ဘၣ်ဒီးနီၣ်တယၢ်န့ၣ် ပှၤက့ၤဆီကလဲက့ၤဝဲလၢအတၢ်တဘ့ၣ်န့ၣ်, နီၣ်တယၢ်တဘ့ၣ်န့ၣ် တၢ်သူအီၤလၢ 1900 ဖးယံာ်လံမ့ၢ် ပှၤက့ၤသူကဒါနီၣ်တယၢ်တဘ့ၣ်မ့ၢ်နီၤ, က့ၤသူကဒါနီၣ်တယၢ်တဘ့ၣ်, နီၣ်တယၢ်တဘ့ၣ်န့ၣ် အကဲဝဲနီၣ်ယၢ်တၢ်ဝဲသူ ဝဲ Syria ကီၢ်န့ၣ် တၢ်သူအီၤဆိကတၢၢ်လၢ အဝဲ Syria န့ၢ်ဝဲတၢ်သဘျ့ဆၢကတီၢ်လၢ 1930 န့ၣ်မ့ၢ်, အဝဲ Syria independent လၢ 1930 န့ၣ် နီၣ်တယၢ်တဘ့ၣ်န့ၣ် တၢ်သူအီၤ လၢအဝဲမၤန့ၢ်ဝဲတၢ်သဘျ့မ့ၢ်နီၤ, ဒီးခဲခဲန့ၣ် တၢ်က့ၤသူကဒါနီၣ်တယၢ်တဘ့ၣ်အံၤမ့ၢ်နီၤ, ဒီးတၢ်ဂ့ၢ်ကီလၢအပၢၢ်ထီၣ်ကဒါလၢ Syria ခဲခဲန့ၣ် ပှၤလၢအဒုးနၢၤဝဲဒၣ် ပှၤလၢအဒုးဖျိးဝဲဒၣ် Assad ခဲတဒူၣ်န့ၣ် အကဲပှၤတဒူၣ်လၢအကဲဒုၣ်ဒါဒီးအမဲရကၤက့ၤ, ကဲဝဲဒုၣ်ဒါဒီး အဝဲဒၣ် အံၣ်စရ့လးက့ၤ မ့ၢ် နီၢ်ကီၢ်ဒုး ကဲဒုၣ်ဒါဒီးအမဲရကၤဒုး တကဲဒုၣ်ဒါထဲန့ၣ်တဘၣ် မ့ၢ်လၢအံၣ်စရ့လးဒုး ဖျါလၢကဲဒုၣ်ဒါမ့ၢ် အမဲရကၤအီၤဒုးအဝဲ တၢ်တီၢ်န့ၣ် မ့ၢ်ဒၣ်ခီၣ်ထံးခါန့ၣ်လၢအကဒုး အက ထူဖျိးဝဲဒၣ် Assad လီၤ. ဘၣ်ဆၣ်သနာ်က့န့ၣ် လၢခံန့ၣ် ပှၤတဒူၣ်န့ၣ်ဟဲပၢၢ်ထီၣ်မး, ပှၤတဒူၣ်အံၤခီဒုန့ၣ် အဝဲ အကဲပှၤတဒူၣ်လၢအမဲရကၤပာ်ပနီၣ်ဂၤလၢ ယတဲမၤတဘျီ ပာ်နီၣ်ဂၤလၢပှၤအၢပှၤသီမးနီၤ, terrorist ခီဖျိလၢအတၢ်ပၢတၢ်ပြး အတၢ်ရဲၣ်တၢ်ကျဲၤန့ၣ် ဟဲလၢတၢ်ဘူၣ်တၢ်ဘါခဲလၢာ်လီၤ. တၢ်လၢတၢ်ဘူၣ်တၢ်ဘါန့ၣ် တၢ်သူအီၤမ့ၢ်အါတလၢလီၤန့ၣ် အတဂ့ၤဘၣ်မး, ခီမီန့ၣ် အဝဲဒုး ခီမီန့ၣ် အါတက့ၢ်တၢ်ဘူၣ်တၢ်ဘါန့ၣ် အထံၣ်ဝဲဒၣ်လၢ ပမ့ၢ်တဲတၢ်ကတိၤလၢတၢ်ဘူၣ်တၢ်ဘါခဲလၢာ်ခဲဆ့န့ၣ် ထံၣ်ဝဲလၢတၢ်ဂ့ၤကတၢၢ်တၢ်ဘၣ်ကတၢၢ်လီၤမး, ထံၣ်ဝဲဒၣ်လၢပှၤဂၤန့ၣ် တၢ်တဂ့ၤဘၣ် ပှၤဂၤန့ၣ် တၢ်တဘၣ်ဘၣ်, မ့ၢ်လီၤတၢ်ဘူၣ်တၢ်ဘါနာ်က့န့ၣ် အတၢ်သိၣ်တၢ်သီတနီၤန့ၣ် ဃံးမး, ဒ်သိးလၢ Muslim တၢ်သိၣ်တၢ်သီနီၤ ပိာ်မုၣ်သ့ၣ်တဖၣ်န့ၣ် ဘၣ်ဘိၣ်ခိၣ်အီၤမနုၤလဲၣ် တၢ်န့ၣ်အိၣ်ကလုာ်ကလုာ်မး, ဒီးပှၤတနီၤန့ၣ် ပှၤတတူၢ်လိာ်ဘၣ်မး, တၢ်ဂ့ၢ်န့ၣ်ပာ်မး ခီလၢတၢ်ဘူၣ်တၢ်ဘါန့ၣ် အတဂ့ၤခဲလၢာ်ဘၣ် အတအၢခဲလၢာ်ဘၣ်, အဝဲန့ၣ်တခါဒီး အဂၤတမံၤဟီဒုန့ၣ် တၢ်ဂ့ၢ်ကီခံခါတခါဟီဒုန့ၣ် ပှၤလၢ USA ဆီၣ်ထွဲမၤစၢၤဝဲဒၣ်, ပှၤလၢ USA ဆီၣ်ထွဲမၤစၢၤဝဲဒၣ် လၢကိးဝဲဒၣ်လၢ Syria Democratic Force န့ၣ် ပှၤသ့ၣ်တဖၣ်တမ့ၢ်ပှၤလၢအမၤအနီၢ်မၤနၢၤဒၣ်ဝဲခဲခဲန့ၣ်, ဒီးအကဲဝဲဒၣ်ပှၤတဒူၣ်လၢအအိၣ်လၢတၢ်ချၢ, အဃိန့ၣ်ဒီး ခဲခဲန့ၣ် ဒ်သိးလၢယတဲမၤဟါလီၤ ပှၤလၢအဒုးထီဒါဝဲဒၣ် ပှၤလၢအဒုးနၢၤဝဲဒၣ် Syria ပတဲလၢ Assad ခဲတဒူၣ်န့ၣ် အကဲပှၤတဒူၣ်လၢ အကဲပှၤ Syria ဖိဒ်သိးသိးဒီး အဝဲမၤသကိးကဒါဒီး ထံကီၢ်သုးခါအံၤမး ထံကီၢ်သုးလၢအအိၣ်လၢ Assad အဝဲဒၣ်အဖီလာ်သုးတဖၣ်န့ၣ် ကမၤသကိးဒၣ်အဃိန့ၣ် အဂံၢ်ဘါဖးဆူညါ, အဃိန့ၣ်ဒီး မ့ၢ်ဟဲက့ၤဒုးကဒါပှၤတဒူၣ်အံၤဒုး ပှၤတဒူၣ်ဒုးမၤအိၣ်တချုးဘၣ်. အဃိန့ၣ် ကျဲတအိၣ်နီတဘိဘၣ်လၢခဲန့ၣ် ကျဲဝဲဒၣ်တဘိလၢ တၢ်လၢပှၤသ့ၣ်တဖၣ်န့ၣ် မ့ၢ်မၤဝဲဒီး ပှၤတဒူၣ်အံၤန့ၣ် ကဘၣ်တူၢ်လိာ်ဝဲလီၤ. ခီမီကိးလၢ SDF မး Syria Democratic Force န့ၣ် ကဘၣ်တူၢ်လိာ်လီၤ. မ့ၢ်တတူၢ်လိာ်ဝဲတၢ်ဒုးကဲထီၣ်လီၤမးနီၤ. အဝဲန့ၣ်တခါ ဒီးအဂၤတမံၤဟီဒုဒီးန့ၣ် Syria ကီၢ်န့ၣ်ဟီဒုန့ၣ် အိၣ်ဝဲဒၣ်လၢ တၢ်ဘူၣ်တၢ်ဘါဒုး အိၣ်ဝဲဒၣ် လီၤဆီဒၣ်လၢကလုာ်ဂီၢ်န့ၣ် အကတၢၢ်အိၣ်ဝဲဒၣ် Kurd မးနီၤ. Kurd ဒီးဝဲဒၣ်ကဲဝဲဒၣ်ပှၤ Syria, Syria န့ၣ် ကဲပှၤကလုာ်ယ့ၣ်လီၤမးနီၤ အဝဲဒၣ် ဒီးကဲဝဲဒၣ် Kurd လီၤ. ပှၤခံဒူၣ်ဒူၣ်န့ၣ် ကဲဝဲဒၣ် Kurd အဃိန့ၣ်ဒီး ကလုာ်ဒီးအခါန့ၣ် အိၣ်ဝဲအဂၤတဒူၣ်န့ၣ်လၢ Yazidi မးနီၤ. မ့ၢ် Yazidi ဒီးတၢ်လီၢ်တၢ်ကျဲလၢအဒိၣ်ထီဒိၣ်ဘၣ်. နာ်က့မ့မ့ၢ်လၢ Syria မ့မ့ၢ်လၢ Kurd ခီဒုန့ၣ် အိၣ်ဒီးတၢ်လီၢ်ဒၣ်ဝဲမးနီၤ. Kurd န့ၣ် အိၣ်ဒီးတၢ်လီၢ်လၢကစၢ်ကပၢလီၤ ဟီၣ်ကဝီၤနီၢ်ကစၢ်တပၢလီၤသးအိၣ်ဒီး ခဲခဲန့ၣ် တၢ်ဘၣ်ယိၣ်အိၣ်မးနီၤ. လၢပှၤခံဒူၣ်အံၤန့ၣ် မ့ၢ်က့ၤပှၤဖိဒီးသးလံဒီး Kurd တၢ်လၢကမၤဝဲ Kurd မ့ၢ်တတူၢ်လိာ်ဝဲဘၣ်ဒီး ဘၣ်သ့ၣ်ခါဆူညါန့ၣ် ကက့ၤဒုးကဒါပှၤခံဒူၣ်န့ၣ်သ့မးနီၤ. အဝဲန့ၣ်တခါဒီး အဂၤတမံၤန့ၣ် Syria ကီၢ်ပူၤန့ၣ် ခဲခဲန့ၣ် အတူၢ်လိာ်ဝဲဒၣ် refugee န့ၣ် အတူၢ်လိာ်ဝဲဒၣ်ပှၤ Palestine အပှၤဘၣ်ကီဘၣ်ခဲန့ၣ် ဒဲကဝီၤ 12 ဘျဲၣ်ညါလၢ Syria ကီၢ်ပူၤန့ၣ် မးနီၤ. ခီမီဖဲ Assad အပဒိၣ်ပၢတၢ်ဆၢကတီၢ်န့ၣ်မး မ့ၢ်တၢ်ဒုးတၢ်ယၤကဲလၢ Palestine န့ၣ်ဒီး အဝဲတူၢ်လိာ်ဝဲဒၣ်ပှၤဘၣ်ကီဘၣ်ခဲလၢ အဝဲပှၤ Palestine ကလဲၤကံၣ်လၢအထံအကီၢ်န့ၣ် အဝဲဒဲကဝီၤ 12 ဖျၢၣ်ဒီးပှၤနီၣ်ဂံၢ်ခဲလၢာ်န့ၣ် 4,38,000 ညါမ့ၢ်နီၤ. အဃိန့ၣ်ဒီး ခဲခဲဒုး အစးဒုးတအိၣ်လၢၤဘၣ်, အစးဒုးကံၣ်လံဒီး ပှၤလၢအတီခိၣ်ရိၣ်မဲခဲခဲန့ၣ် အိၣ်ကဒါလၢတဲမးလီၤ ကိးဝဲ Prime Minister န့ၣ် ဖီၣ်ဂၢၢ်ဂ့ၤတၢ်, ဒီးပှၤလၢအကဲက့ၤဝဲဒၣ်လၢ သုးခိၣ်ကျၢၢ်ပှၤလၢအပတဲမးလၢ သုးဟံးစိဟံးကမီၤဒုးလၢမဟါတဂၤန့ၣ် ပှၤလၢအမၤနၢၤဒၣ် ကိးလၢ ATS အခိၣ်တဂၤန့ၣ်ဒုးဖျါလၢအဝဲဟံးစိဟံးကမီၤဝဲန့ၣ်မး, အဝဲန့ၣ်တၢ်ဂ့ၢ်ဝဲန့ၣ် ပာ်တၢ်ဂ့ၢ်ဝဲန့ၣ်မးနီၤ. ဒီး အဝဲန့ၣ်ကီၢ်ဝဲန့ၣ်မ့ၢ်ဒၣ်ဘၣ်ဃးလၢ အဝဲဒၣ် အဝဲန့ၣ်ဘၣ်ဃးဝဲဒၣ်လၢ ယၤဝဲဒၣ်ကၠီမနုၤတၢ်ဂ့ၢ်မး, အဝဲ Syria တၢ်ဂ့ၢ်မး, ဒီးတၢ်လၢယအဲၣ်ဒိးတဲတခါန့ၣ် တၢ်လၢ Syria တၢ်ဂ့ၢ်ခဲအံၤန့ၣ် ခီမီန့ၣ်သုးန့ၣ် အတထီၣ်ဆှၢလၢၤဝဲဒၣ် Assad ဘၣ်အဃိဒီး သုးန့ၣ်တခးဝဲဒၣ် ATS လၢၤဘၣ်, တခးဝဲဒၣ် ATS တဒူၣ်ဘၣ်အဃိဒီး အဝဲပျဲနုာ်လီၤဝဲ ATS တထံၣ်, ဒီး ATS တခီဒုန့ၣ် ATS မးနီၤ, ATS န့ၣ် အဝဲဒၣ်ခီဒုန့ၣ် ပှၤရဲၣ်နၤခိၣ်နူာ်ဂ့ၤ, မ့ၢ်လဲၣ်, တၢ်လၢနဒုးလီၤပှၤကန့ၢ်အဂီၢ်န့ၣ် နကဘၣ်ပၢဘၣ်ဝ့ၢ်ခိၣ်, နကဘၣ်ပၢဘၣ်ဝ့ၢ်ခိၣ်အဃိန့ၣ် ဝ့ၢ်ခိၣ်န့ၣ် Syria ဝ့ၢ်ခိၣ်န့ၣ် ကဲဝဲ Damascus လီၤ. ဖဲနမ့ၢ်ကွၢ်န့ၣ် Damascus အိၣ်ဖဲ, အဝဲကဲဝဲ Damascus ခီမီန့ၣ် နဒုးဝဲဝ့ၢ်ခိၣ်မ့ၢ်တန့ၢ်ဘၣ်, ဒီးနဒုးဝဲဝ့ၢ်ခိၣ်မ့ၢ်တန့ၢ်ဘၣ်န့ၣ် နပၢဝဲဒၣ်ထံကီၢ်ဝဲန့ၣ် အကဲထီၣ်ဒ်သိးလၢနလဲၤ ခီမီတလီၤပှီၤဘၣ်မးနီၤ. အဃိန့ၣ်တလီၤပှီၤဘၣ် ခံထံၣ်တထံၣ်အီၤဒ်န့ၣ် ကဘၣ်မ့ၢ်လၢကီၢ်ခိၣ်န့ၣ် ကဘၣ်စံၣ်မး, ကီၢ်ခိၣ်မ့ၢ်တစံၣ်ဘၣ်ဒီး ခီမီတၢ်ပၢတၢ်ပြးဝဲန့ၣ် ပဒိၣ်ဝဲန့ၣ်တလီၤပှီၤဘၣ်မး ပဒိၣ်ဝဲန့ၣ်, ဒီးခဲခဲန့ၣ် Syria အဝဲ Assad န့ၣ်စံၣ်, Assad စံၣ်ဒီး ဒ်ခံလီၤဒီး ပှၤခီမီသုးမုၢ်သံၣ်ဘိလၢအဘၣ်တြီဆၢဝဲဒၣ် ဝ့ၢ်ခိၣ် Damascus နာ်က့န့ၣ် တတြီဆၢဘၣ်ဒီး ပျဲနုာ်လီၤဝဲဒၣ် Hashd မး ဝဲလၢအထီဒါဝဲဒၣ် အဝဲဒၣ် Assad သ့ၣ်တဖၣ်လံအဃိန့ၣ်ဒီး ခဲခဲန့ၣ် ပကဲဝဲ ပတဲဝဲဒၣ်လၢပှၤသ့ၣ်တဖၣ်န့ၣ် အဃိန့ၣ် ယတဲထီဘိလီၤ ထံကီၢ်တဘ့ၣ်ဂ့ၤတဘ့ၣ်ဂ့ၤန့ၣ် ပှၤတဖုလၢမ့ၢ်ပၢဘၣ်ဝ့ၢ်ခိၣ်န့ၣ် ကဲပှၤတဖုလၢအိၣ်တၢ်စိတၢ်ကမီၤလီၤ အဝဲန့ၣ်, အမဲာ်သၣ်ကၠီသူဂ့ၤကၠီဝါဂ့ၤ အၢဂ့ၤဂ့ၤဂ့ၤသ့ၣ်ညါဘၣ်, ပှၤတဂၤလၢမ့ၢ်ပၢဘၣ်ဝ့ၢ်ခိၣ်န့ၣ် ကဲပှၤတဖုလၢအိၣ်ဒီးတၢ်စိတၢ်ကမီၤဒီး ခီမီန့ၣ် အကဲဝဲဒ်သိးလၢထံဟီၣ်ချၢဒီဘ့ၣ်န့ၣ် ဘၣ်တူၢ်လိာ်လီၤမး မ့ၢ်တအဲၣ်ဒိးတူၢ်လိာ်န့ၣ် ဘၣ်တူၢ်လိာ်လီၤ. ခဲခဲန့ၣ် ခီဖျိလၢ HRS မး HATS န့ၣ် အဝဲထီၣ်ဒုးဝဲဒၣ်ဒီး အဝဲပၢဘၣ်ဝ့ၢ်ခိၣ်အဃိဒီး အဝဲသူကဒါဝဲဒၣ် Syria အနီၣ်တယၢ်လၢအပူၤဝ့ၢ်တဘ့ၣ်ဒီး ခဲခဲန့ၣ် ဟီၣ်ချၢဒီဘ့ၣ်ဃၣ်ဃၣ်န့ၣ် တၢ်ဆီတလဲကနီၣ်တယၢ်ခဲလၢာ်လံမးလၢ embassy သ့ၣ်တဖၣ်မးနီၤ မီၢ်သီမီၢ်လါလၢထံဂၤကီၢ်န့ၣ် တၢ်သူကဒါဝဲ Syria အနီၣ်တယၢ်လၢ 1930 တဘ့ၣ်န့ၣ်ခဲလၢာ်, ဒီးခဲခဲန့ၣ် ပှၤလၢအပၢဘၣ်ဝဲဝ့ၢ်ခိၣ်ဝဲန့ၣ် ကဲပှၤတဒူၣ်လၢအိၣ်ဒီးတၢ်စိတၢ်ကမီၤလီၤ. ဒီးပှၤတဒူၣ်န့ၣ် အပှၤအါ အသုးဒီးအါယံၤ လီၤဒီးအဝဲပီကဒါက့ၤ အဝဲပာ်ဖှိၣ်ကဒါက့ၤသးဒီးသုးထံကီၢ်သုးလၢအိၣ်လၢ Assad ကံဝံသ့ၣ်တဖၣ်ဒီး ဒီဒူၣ်ညါမးနီၤ. နာ်က့တၢ်လၢဘၣ်ဒိဆါလၢ Syria ကီၢ်တဝီညါအံၤန့ၣ် အကလုာ်ကလုာ်မးနီၤ, ခီဖျိလၢသုးသ့ၣ်ကဒဲကဒဲအ့ၣ်လိာ်သးအဃိ, ဒီးမ့ၢ်က့ၤခီဖျိလၢ Assad န့ၣ် ပၢတၢ်ယံာ်တလၢအဃိဒီး ခီမီကဲဝဲဟံၣ်ဖိဃီဖိတဒူၣ်ဒီး ပၢကီၢ်ဒီတဘ့ၣ်အနံၣ် 30 40 50 လီၤဒီးပှၤတစဲးဘၣ်ဒီး ပာ်ယံာ်မး, အဝဲန့ၣ်လီၤဒီး ခီဖျိတၢ်ဒုးတၢ်ယၤကဲထီၣ်ဒီး ပှၤသံဝဲဘၣ်ဒိဒီဒူၣ်ဒီထၢလီၤ. ဒီးဖဲလၢပဒိၣ်တအိၣ်ဘၣ်ဆၢကတီၢ်ထံကီၢ်ခဲဝဲခဲခဲန့ၣ် အကဲပဒိၣ်လီၤတံၢ်လီၤဆဲးတအိၣ်လၢၤဘၣ်, အိၣ်ဒၣ်လၢ ပှၤဖီၣ်ဂၢၢ်တၢ်အဃိဒီး ဘၣ်ဃးလၢ အဝဲ Syria တၢ်ဖိတၢ်လံၤသုးတပီးလီသ့ၣ်တဖၣ်န့ၣ် အံၣ်စရ့လးမၤဟးဂီၤဝဲ တဲလၢခဲလၢာ်ဃၣ်ဃၣ်လီၤခဲခဲန့ၣ် အံၣ်စရ့လးခးဝဲဒၣ်ကဘီယူၤဒီး လၢပီၣ်လဲၣ်ပူၤလၢ ကဝဲ ကဘီသန့ လၢကဘီဒုးသုးကဘီသန့သ့ၣ်ဂ့ၤ အံၣ်စရ့လးခးဟးဂီၤဝဲခဲလၢာ်ဃၣ်ဃၣ်လီၤ. ဒီးလၢကဘီယူၤပျီမ့ၢ်ဂ့ၤ အံၣ်စရ့လးခးဟးဂီၤဝဲခဲလၢာ်ဃၣ်ဃၣ်, ဒီးလၢတၢ်စုကဝဲၤတၢ်လီၢ်လၢအဒိၣ်ထီဒ်မ့ၢ်ဝဲဒၣ် မျိာ်ယူၤသ့ၣ်တဖၣ်မ့ၢ် အံၣ်စရ့လးခးဟးဂီၤဝဲခဲလၢာ်ဃၣ်ဃၣ်လီၤ. ဒီးပတဲမးလၢ လၢတၢ်ဒုးတဝီညါအံၤဒုး အစူဒီးအမၠးဒုးဘၣ်ဒီးထဲသိးလီၤဝဲလဲၣ်. အခီမီန့ၣ် ခီဖျိလၢအံၣ်စရ့လးန့ၣ် ထံၣ်ဝဲဒၣ်ပှၤထံကီၢ်ဝဲအံၤန့ၣ် ပှၤတီခိၣ်ရိၣ်မဲတအိၣ်လီၤအဃိဒီး အဝဲတပာ်ကဲဝဲလၢၤဘၣ်ဒီး အဝဲခးဝဲဒၣ်ဟးဂီၤဝဲဒၣ်ပှၤတၢ်ဖိတၢ်လံၤခဲလၢာ်လီၤ. ဒီးခံထံၣ်တထံၣ်ဟီဒုးန့ၣ် ပှၤလၢအဒုးဖျိးဝဲဝဲဒၣ် ပှၤလၢအဒုးဖျိးဝဲဒၣ် Assad ပှၤလၢအနီၢ်စံၣ်ဝဲ Assad ဒုးန့ၣ် ကဲဝဲအဒုၣ်ဒါဒီးအံၣ်စရ့လးမးနီၤ. အဃိန့ၣ်ဒီး အဝဲတဲဒီးဝဲလၢတၢ်စုကဝဲၤသ့ၣ်တဖၣ်န့ၣ် ပှၤလၢအဒုးဖျိးဝဲဒၣ် Assad တဒူၣ်အံၤန့ၣ် အံၣ်စရ့လးတအဲၣ်ဒိးလၢတၢ်စုကဝဲၤန့ၣ် ကလဲၤတုၤလၢအအိၣ်တုၤနီတစဲးဘၣ် တၢ်စုကဝဲၤလၢအဂ့ၤ အပတီၢ်ထီ တၢ်စုကဝဲၤလၢအဒိၣ်ထီသ့ၣ်တဖၣ် တအဲၣ်ဒိး အံၣ်စရ့လးအဲၣ်ဒိးလၢတမၤန့ၢ်ဝဲနီတစဲးအဃိန့ၣ် အံၣ်စရ့လးခးဂီၤဝဲဒၣ် တၢ်ဝဲန့ၣ်ပၣ်လီၤမးနီၤ. အဃိန့ၣ် အဝဲန့ၣ် မ့ၢ်ဒၣ်ထံကီၢ်တဘ့ၣ်လၢ နာ်က့တမံၤတမံၤဝဲဒုးဒီး ဘၣ်ဃးလၢဟံၣ်ဖိဃီဖိတၢ်ပၢတၢ်ပြး Assad ဟံၣ်ဖိဃီတၢ်ပၢတၢ်ပြးတကတၢၢ်လံမးနီၤ. ပကဘၣ်ခိးကွၢ်လၢခါဆူညါလၢ အဝဲဒၣ်ပှၤ ထံကီၢ်ဝဲဒၣ်မ့ၢ်တၢ်ကပၢၤဒ်လဲၣ် အဒိပှၤတသ့ၣ်ညါနီတဘၣ်နီၤ. အဝဲန့ၣ်ဘၣ်ဃးလၢထံကီၢ်ဝဲန့ၣ်တခါ ဒီးပမ့ၢ်က့ၤကွၢ်ကဒါက့ၤလၢ Serbia, Serbia နာ်က့ခဲန့ၣ် အပၢတၢ်န့ၣ် Serbia ကီၢ်ခိၣ်နာ်က့န့ၣ် အပၢတၢ်ပှၤတစဲးဘၣ် ပှၤနီၢ်စံၣ်အီၤက့ၤ ဒီးအဝဲဒုးတဲဝဲရှဲရှဲလီၤ Serbia ကီၢ်ခိၣ်ဒီး Serbia president တဲဝဲဒၣ် Erdogan Faci န့ၣ် တဲဝဲဒၣ်သးဝဲသးတကဲ Assad ဘၣ် သံဂ့ၤမူဂ့ၤ သးကအိၣ်လၢသးကစၢ်ကီး သးတစံၣ်ဘၣ်တဲဝဲဒၣ် အဝဲန့ၣ် အဝဲပှၤတတူၢ်လိာ်က့ၤဘၣ် ဒီး Serbia န့ၣ် ပှၤတတူၢ်လိာ်က့ၤဘၣ် တဲဝဲဒၣ် သံဂ့ၤမူဂ့ၤ သးတစံၣ်ဘၣ် သးကအိၣ်လၢသးကစၢ်ကီးလီၤ. အခီမီအဝဲမ့ၢ်စံၣ်န့ၣ် ပဒိၣ်ဝဲန့ၣ်လီၤပှီၤဒီး ပှၤကဟဲထီၣ်ဝဲလၢအသီတဖုမး တဲဝဲဒၣ်ကွဲးလၢ even if you think I'm Assad, that I'm not going to run away somewhere. I am not. ယတမ့ၢ် Assad ဘၣ်ဒီး ယၤယတစံၣ်နီတဘျီဘၣ်ဒီး Vucic said တဲဝဲဒၣ်န့ၣ် in live အဝဲဒၣ်တဲလီၤဝဲဒၣ်လၢ Instagram အပာ်လီၤဝဲဒၣ်မးနီၤ. ခီမီ Assad န့ၣ်ဒီး ယဆိကမိၣ်န့ၣ် Assad န့ၣ်ဒီးအဝဲဒၣ် ယဆိကမိၣ်လၢ Russia ကတဲအီၤယ့ၣ်ဒီး ခီမီန့ၣ် လၢပှၤအိၣ်လၢပှၤမၤသကိးတၢ်ဒီးလၢဖီလာ် ဒ်မ့ၢ်ဝဲသုးခိၣ်သုးနၢ်သုးခိၣ်ကျၢၢ်မ့ၢ်ဂ့ၤ, ဒီးလၢကိးလၢမၤလၢပကိးလၢ Prime Minister မ့ၢ်ဂ့ၤ ပၢရၢကတဲအီၤလၢ မၤဃုာ်လၢရ့လၢ ယကနၣ်လီၤဒီး အဝဲတမၤဃုာ်လၢၤဘၣ်ဒီး အဝဲစံၣ်လီၤမး, အဝဲပာ်တ့ၢ်ဝဲဒၣ် Syria လီၤမး. ပှၤမ့ၢ်ကွဲးတၢ်ကတိၤလၢလၢန့ၣ် အါတက့ၢ်အဝဲသူတၢ်တိၤလၢ leave လီၤ. အဝဲလၢပာ်တ့ၢ်ဝဲ Syria ကီၢ်လီၤမး. ဒီးခီဖျိလၢပာ်တ့ၢ်ဝဲအဃိန့ၣ်ဒီး အံၣ်စရ့လးဟံးန့ၢ်တၢ်ခွဲးတၢ်ယာ်ဒီး အံၣ်စရ့လးမၤဟးဂီၤဝဲဒၣ်တၢ်ဖိတၢ်လံၤတၢ်ပီးတၢ်လီဒီဒူၣ်ဒီထၢမးနီၤ. အဝဲန့ၣ် ဒီး အဝဲဒုးတဲဝဲဒၣ်လၢသးတစံၣ်ဘၣ်သးဝဲဒၣ်အဝဲန့ၣ် ဒီးအဝဲန့ၣ်မ့ၢ်တၢ်တခါလၢ ပဘၣ်သ့ၣ်ညါ အဃိန့ၣ်ဒီး အဂၤတမံၤဒီး တဲထီၣ်တခါလၢယိၤကီၢ် ယိၤကီၢ်န့ၣ်ခဲခဲန့ၣ် အဲၣ်ဒိးဆီတလဲဝဲတၢ်သိၣ်တၢ်သီတခါလၢ လ့ၤတက့ၤသုးန့ၣ် ဟံးတၢ်စိတၢ်ကမီၤတသ့ဘၣ်, မၤဝဲဒၣ် coup တသ့ဘၣ်မး. အဝဲန့ၣ် ထံကီၢ်တနီၤနီၤဒီး အဝဲထံကီၢ်န့ၣ် အါတက့ၢ်လၢပှၤဟ့ၣ်ဝဲ အိၣ်ဒီးတၢ်သိၣ်တၢ်သီလၢပျဲဝဲဒၣ်သုးန့ၣ်လၢခံတၢ်စိတၢ်ကမီၤမးနီၤ. တၢ်လၢထံကီၢ်ကိးဘ့ၣ်ဒဲးန့ၣ် အိၣ်ဒီးသုးန့ၣ် သုးန့ၣ် တၢ်တထံၣ်န့ၣ် ကဘၣ်ဒီသဒၢဝဲဒၣ် ပှၤလၢကဟဲဒုးအီၤ, ခံထံၣ်တထံၣ်န့ၣ် သုးန့ၣ် ထံကီၢ်တၢ်ဂ့ၢ်ကီမ့ၢ်ကၢထီၣ် တၢ်ဘံဘူဆၢသၢမ့ၢ်ကၢန့ၣ် သုးန့ၣ် အမူဒါအိၣ်လၢကဘၣ်ဘှါရှဲတၢ်ဂ့ၢ်လီၤ. အဝဲန့ၣ် ထံကီၢ်ကိးဘ့ၣ်ဒဲးလီၤ. အဃိန့ၣ် ယိၤခီဒုန့ၣ် ခဲခဲန့ၣ် အတၢ်အိၣ်သးန့ၣ်လၢကဆီတလဲဝဲဒၣ် အကဒုးကဲထီၣ်ဝဲဒၣ်လၢ coup အခီမီသုးန့ၣ် ဟံးတၢ်စိတၢ်ကမီၤတန့ၢ်ဘၣ်ဒီး ပှၤတတူၢ်လိာ်ဘၣ်ဒီဒူၣ်ညါ ဒီးကမၤသးဒ်ယဲမးလၢယိၤကီၢ်နာ်က့. ဘၣ်မနုၤဃိလဲၣ်န့ၣ် တၢ်လၢ democracy န့ၣ် အါတက့ၢ်လၢတၢ်ဂ့ၢ်ကီပၢသးန့ၣ် တဘျီတခီၣ်န့ၣ် တၢ်ဂ့ၢ်ကီပၢသးလၢ party တကီၢ် party တဖၣ်န့ၣ် အ့ၣ်လိာ်သး, အ့ၣ်လိာ်သးလီၤန့ၣ် ကိးလူကိးပှၤလီၤ ဟးမၤတၢထီၣ်တၢလီၤတၢ်လီၤ ကဲထီၣ်ဝဲတၢ်အ့ၣ်လိာ်ဝါလိာ်လၢအသီသီန့ၣ် သုးန့ၣ်ဘၣ်ဟံးက့ၤတၢ်စိတၢ်ကမီၤလီၤဒီး ဘၣ်နုာ်ဖီၣ်ဂၢၢ်တၢ်မး. အဝဲန့ၣ်တၢ်လၢသုး တၢ်လၢ military coup န့ၣ် အိၣ်လၢ ပှၤ တဲလဲၣ် တၢ်လၢ coup န့ၣ် အကဲဘျုး အကျဲဘျုးကဲဖှိၣ်လီၤ. တဘျီတခီၣ်န့ၣ် နာ်က့တကဲဘျုးကဲဖှိၣ်ယိာ်ဘၣ်. Coup န့ၣ် ပှၤမ့ၢ်မၤဝဲလၢအလီၢ်ဘၣ်ကျဲဘၣ်န့ၣ် အကဲဘျုး သုးဟံးတၢ်စိတၢ်ကမီၤန့ၣ် မ့ၢ်ဟံးဝဲဒၣ်လၢအလီၢ်ဘၣ်ကျဲဘၣ်န့ၣ် အကဲဘျုးကဲဖှိၣ်လီၤမး. နာ်က့သုးတနီၤဒီး ဟံးတၢ်စိတၢ်ကမီၤလီၤ အဝဲဟံးဖးထီလီၤဝဲန့ၣ် အိၣ်က့ၤမး. ခီမီန့ၣ် ယသိးယိၤကီၢ်န့ၣ် အဝဲဟံးတၢ်စိတၢ်ကမီၤတဘျီဘျီလၢအဘျီထီၣ်ဘးလၢ 20 ဘၣ်ဆၣ်နာ်ဟံးဝဲလၢအဘျုးဖှိၣ်ဖီခိၣ်လီၤ. ခီဖျိလၢ ယိၤကီၢ်န့ၣ် party သ့ၣ်တဖၣ်န့ၣ် အ့ၣ်လိာ်သးထီဘိလီၤ. မ့ၢ်ခိၣ်ဖၢၣ် မ့ၢ်ခိၣ်ဖၢၣ်ဂီၤ မ့ၢ်ခိၣ်ဖၢၣ်လၢဘီဧါ တၢ်န့ၣ် ယါလိာ်သးကျၢလီၤတၢ်န့ၣ် ပှၢ်. အဃိန့ၣ် တဘျီခးသံလိာ်သး တဘျီဃီန့ၣ် တၢ်ဂ့ၢ်န့ၣ်ပာ်မး ခီဖျိ party အ့ၣ်လိာ်သးန့ၣ် ခီဖျိ party သ့ၣ်တဖၣ်အ့ၣ်လိာ်သးအဃိန့ၣ် သုးန့ၣ်ဘၣ်ထီၣ်ဟံးတၢ်စိတၢ်ကမီၤ ဒီးသုးန့ၣ်ဘၣ်ဖီၣ်ဂၢၢ်က့ၤထံကီၢ်ယါန့ၣ်မးနီၤ. အဃိန့ၣ် ပယီၤခဲခဲန့ၣ် အဝဲန့ၣ် ဘၣ်ဃးလၢကီၢ်ပယီၤ အဝဲဃီလၢယိၤကီၢ်မးနီၤ. အဝဲန့ၣ်မ့ၢ်အတၢ်ဂ့ၢ်တခါန့ၣ် ကတၢၢ်လၢဒုးပတဲတဘၣ်ဘၣ် ခဲခဲဒုးတဲဝဲဒၣ်. ဒီးယအဲၣ်ဒိးတဲကဒါလၢကီၢ်ပယီၤ ကီၢ်ပယီၤနာ်က့န့ၣ် သုးန့ၣ် ပှၤကဘၣ်ဟ့ၣ်အတၢ်ခွဲးတၢ်ယာ်လီၤ ယတၢ်တဲဝဲဒၣ်တမံၤတမံၤ မ့ၢ်ဝဲလဲၣ် ကီၢ်ပယီၤဟီဒ်န့ၣ် အမ့မ့ၢ်ကွၢ်ဒီးထိၣ်သတြီၤဒီးယိၤကီၢ်န့ၣ် ကွၢ်ထံအသိးယၤ ယိၤကီၢ်န့ၣ် ပှၤလၢကအိၣ်ဒီးဖီၣ်တၢ်စုကဝဲၤထီဒါယိၤပဒိၣ်န့ၣ် ပမ့ၢ်တဲတၢ်ကတိၤလၢလၢန့ၣ် အအိၣ်ဒၣ်လၢ ကိးဝဲဒၣ်လၢ အဘူးဒီးမလ့ၡါကီၢ်ပူၤန့ၣ် တဒူၣ်န့ၣ်တစဲးဖိဖဲန့ၣ်လီၤမးနီၤ. မ့မ့ၢ်ယသိးလၢ ကီၢ်ပယီၤဒီး ပှၤဖီၣ်တၢ်စုကဝဲၤအိၣ်ဒီဒူၣ်ဒီထၢယါန့ၣ်ဒုး အဒိသုး တၢ်မ့ၢ် ခီမီသုးဒုးမ့ၢ်ဖျိးဝံၤဘျီဒုး အဝဲန့ၣ် အ party လၢအထီၣ်သ့ၣ်တဖၣ်န့ၣ် အဝဲဒိးမ့ၢ်အ့ၣ်လိာ်သးဝါလိာ်သးဒုး သုးမ့ၢ်တအိၣ်လၢၤဘၣ်ဒုး ထံကီၢ်ဝဲန့ၣ်ဒုး နကွၢ်တဘူၣ်ဘၣ် ယမ့ၢ်ဝဲန့ၣ် အကနၣ်န့ၣ်န့ၣ် တၢ်အိၣ်သးခဲခဲမး. အဃိန့ၣ်ဒီး အဂၤတမံၤဒီး ပှၤလၢအအဲၣ်ဒိးဒုးဖျိးဝဲမ့ၢ်အီၤလဲၣ်သ့ၣ်တဖၣ်န့ၣ် လၢအကဟးဒုးဝဲတၢ်စဲးပြဲးစဲးပြဲးန့ၣ် အကဘၣ်ဒုးဝဲဒၣ်န့ၣ်ပံၤဒီး ကဘၣ်လဲၤထီၣ်လိၤလိၤန့ၣ်ပံၤဒီး န့ၣ်ပံၤဒီးန့ၣ် ဒုးဝဲမ့ၢ်န့ၢ်ဒီးအဝဲန့ၣ် မ့ၢ်အီၤလဲၣ်အိၣ်တသ့လၢၤဘၣ် မ့ၢ်အီၤလဲၣ်ကဘၣ်စံၣ်လီၤ. ဒီးန့ၣ်ပံၤဒီးန့ၣ် အမ့ၢ်ပၢဝဲမ့ၢ်န့ၢ်ဒီး အထီၣ်ဝဲမ့ၢ်န့ၢ် အပၢဝဲမ့ၢ်န့ၢ်ဒီး အဝဲန့ၣ် အတၢ်စိတၢ်ကမီၤအိၣ်လၢစုပူၤလီၤ. တၢ်လၢကအဲၣ်ဒိးမၤဝဲမတၤလဲၣ် ကအဲၣ်ဒိးဆီတလဲ ထံကီၢ်တၢ်ဘျၢသဲစးခိၣ်သ့ၣ် အကအဲၣ်ဒိးမၤလၢအဝဲန့ၣ် မၤဝဲသ့မးနီၤ. ကသိး Syria ပိၢ်စၢ်ခဲခဲအံၤန့ၣ် Syria န့ၣ် အဝဲန့ၣ် ပှၤလၢအဒုး ပှၤလၢအနီၢ်စံၣ်ဝဲဒၣ် ပှၤလၢအနီၢ်စံၣ်ဝဲအစးတဒူၣ်ဒီး အဝဲပၢဘၣ်ဝဲဒၣ် Syria ပတဲအဝဲပၢဘၣ် Syria ဝ့ၢ်ခိၣ်လ့ၢ်အဃိဒီး တၢ်လၢအဲၣ်ဒိးမၤဝဲန့ၣ် မၤဝဲသ့လီၤမး. ခီမီ ကအဲၣ်ဒိးဆီတလဲက့ၤတၢ်သိၣ်တၢ်သီဧါ ကအဲၣ်ဒိးကွဲးက့ၤတၢ်သိၣ်တၢ်သီလၢအသီဧါ ကအဲၣ်ဒိးမၤဝဲလၢမၤဝဲသ့လီၤ. ခီမီ တၢ်စိတၢ်ကမီၤအိၣ်ပှဲၤတုၤလၢစုပူၤလံမး. အဝဲခဲခဲန့ၣ် အခီမီန့ၣ် ဒ်သိးယတဲပူၤလီၤ ပှၤလၢမ့ၢ်ပၢဘၣ်ဝ့ၢ်ခိၣ်တဂၤန့ၣ် တၢ်စိတၢ်ကမီၤအိၣ်လၢစုပူၤမးနီၤ. အဂ့ၤဂ့ၤ အအၢဂ့ၤ အမဲာ်သၣ်ကွ့လ့ဂ့ၤ အမဲာ်သၣ်ပာ်ကၢ်ဂ့ၤ အမဲာ်သၣ်တညါဘၣ် ကွၢ်လၢအမဲာ်သၣ်တခါခါလီၤဝဲန့ၣ်. အဃိန့ၣ်လၢတၢ်ဂ့ၢ်ဝဲန့ၣ်ဒီး အဲၣ်ဒိးတဲဒၣ်လၢကီၢ်ပယီၤန့ၣ် ပှၤဒုးဝဲဒၣ် န့ၣ်ပံၤဒီးန့ၣ် ပှၤထီၣ်ဒုးမ့ၢ်တန့ၢ်ဘၣ်န့ၣ် ပယီၤသုးန့ၣ် လ့တက့ၤအတလီၤပှီၤဘၣ်. ဒီးမ့ၢ်အလဲၤနာ်က့အတစံၣ်ဘၣ်မး. မ့ၢ်အဝဲန့ၣ်တခါ အဂၤတခါအီၤဒ်န့ၣ် ကီၢ်ပယီၤအီၤဒ်န့ၣ် ပမ့ၢ်ကွၢ်လၢမ့ၢ်အလဲၤကစံၣ်အဂီၢ်န့ၣ် အကျဲအိၣ်ဝဲဒၣ် သၢဘိလီၤ. တၢတဘိန့ၣ် တရူးဒီး Russia မ့ၢ်တဆီၣ်ထွဲမၤစၢၤအီၤလၢၤဘၣ် ဒီးအသုးဂံၢ်ဘါမ့ၢ်လီၤစၢ်လီၤစၢ်, အသုးဂံၢ်ဘါမ့ၢ်လီၤစၢ်လီၤစၢ်ဒိၣ်တလၢအီၤဒုဒီး အဝဲဒၣ် ပတဲလဲၣ် အဝဲကစံၣ်သ့, နီၢ်ကီၢ်န့ၣ် ယဲသိး Syria တၢ်ဂ့ၢ်န့ၣ် Assad န့ၣ် အဝဲ Assad န့ၣ် အဝဲသုးဂံၢ်ဘါအိၣ်ဖးအါန့ၣ်ညါမး, Assad န့ၣ် အသုးဂံၢ်ဘါအိၣ်တစှၤဒံးဘၣ် ဖးအါညါ, ဘၣ်ဆၣ်သနာ်က့န့ၣ် ယဆိကမိၣ်န့ၣ် ပှၤညံး ပှၤတၢ်ရဲၣ်တၢ်ကျဲၤန့ၣ် ကမၣ်မး လၢအသုအဝဲဟးထီၣ်ဝဲန့ၣ်, နီၢ်ကီၢ်န့ၣ် အဝဲဟးထီၣ်ဝဲဒၣ်အံၤန့ၣ် နီၢ်ကီၢ်န့ၣ် အသုသ့ၣ်ညံးလိာ်သးဒီးပှၤလၢအမၤသကိးတၢ်န့ၣ် အမၤသကိးတၢ်န့ၣ် ကၢ်ကၢ်နးနး ပှၤလၢအထီဒါရၢသ့ၣ်တဖၣ်န့ၣ် ညံးဝဲဝံၤလၢာ်လံ, ပှၤလၢအထီဒါ ပှၤလၢအထီဒါ Assad သ့ၣ်တဖၣ်န့ၣ် ညံးသးဝံၤလံ, Assad ဒီးကစံၣ်ထီၣ်လီၤ ခးထီၣ်လီၤအဃိဒီး သုအနုာ်လီၤန့ၣ် အညံးလိာ်သးဝံၤလၢာ်လံမး, ဘၣ်ဆၣ်သနာ်က့ တၢ်လၢလၢအဘၣ်ဒိဆါကတၢၢ်တခါဒုးလၢအံၣ်စရ့လးမၤဟးဂီၤက့ၤ တၢ်ဖိတၢ်လံၤ တၢ်ပီးတၢ်လီ သုးပီးလီလၢ ပတီၢ်ထီကဘီယူၤမ့ၢ်ဂ့ၤ ကဘီထံမ့ၢ်ဂ့ၤ, အဝဲန့ၣ် အံၣ်စရ့လးမၤဝဲန့ၣ် ဘၣ်ဒိဆါလၢတၢ်ဝဲန့ၣ် တၢ်ဝဲန့ၣ်အီၤဒုးဆိကမိၣ်ဝဲတတုၤဘၣ်မးနီၤ, မ့ၢ်လၢအံၣ်စရ့လးအီၤဒုးဒီး ပှၤလၢအကထီၣ်ဝဲ Assad လီၢ်တဂၤအီၤဒုး ကဲဒုၣ်ဒါလၢအံၣ်စရ့လးဒီး အဃိန့ၣ် အံၣ်စရ့လးဒွးဒုး ပှၤဝဲတချုးလၢအဝဲရဲၣ်ဘၣ်ကျဲၤဘၣ်တၢ်ဝံၤဝဲဒုး ဘၣ်ယါဆိဝံၤခဲလၢာ်လီၤ အဝဲယါဆိဝဲယဲန့ၣ်, အဃိန့ၣ်ဒုး ဘၣ်ဒိဆါဝဲတၢ်တခါန့ၣ်, အဃိန့ၣ် ကီၢ်ပယီၤနာ်က့န့ၣ် အဒိ ဖါတံၢ်မ့ၢ်အီၤလဲၣ်န့ၣ် အဒိတရူးမ့ၢ်တဆီၣ်ထွဲအီၤလၢၤဘၣ်, Russia မ့ၢ်တဆီၣ်ထွဲအီၤန့ၣ် အဝဲလီၢ်လၤအိၣ်လၢအဝဲကဘၣ်ဟးထီၣ်ဝံၤ လၢကီၢ်ပယီၤပူၤမးနီၤ, နာ်က့အီၤဒုးန့ၣ် အဝဲကခဲ အဝဲကဒွးဝဲဒၣ်လၢ အသုးန့ၣ် အဂံၢ်ဘါကဘၣ်အိၣ်ဒံးမးလၢ ဟံးန့ၢ်ဝဲတၢ်ဘံၣ်တၢ်ဘၢအဂီၢ်န့ၣ် ကဘၣ်အိၣ်ထီဘိလီၤ, အဟးထီၣ်ဂ့ၤအအိၣ်ဂ့ၤန့ၣ် ကဘၣ်လီၤ အဝဲဒွး အဝဲ ကနၣ်ဝဲအသုးဂံၢ်ဘါမ့ၢ်ကၢ်တလၢဒုး တၢ်လၢလၢဟံးတၢ်ဘံၣ်တၢ်ဘၢမ့ၢ်တန့ၢ်လၢၤဘျီန့ၣ်န့ၣ် အဝဲဒၣ် အဝဲကဟးထီၣ်လီၤ, တထံၣ် ခံထံၣ်တထံၣ်အီၤဒုးန့ၣ် မ့ၢ်အီၤလဲၣ်န့ၣ် ကဟးထီၣ်အဂီၢ်န့ၣ် အပတဲလၢတၢ်ကတိၤလၢလၢာ်န့ၣ် မ့မ့ၢ်လၢအသုးခိၣ်သုးနၢ်လၢအခီၣ်ထံးကပိာ်ကပၤဘၣ်အီၤဒုးဒီး မ့ၢ်တတူၢ်လိာ်လၢၤဘၣ်, ဒ်သိး Syria ဒ်သိး Assad case န့ၣ် ဝဲမ့ၢ်တတူၢ်လိာ်နီတဂၤလီၤဒီး အဝဲန့ၣ် အဝဲဘၣ်ဟးထီၣ်လီၤမးနီၤ, အဝဲအိၣ်ဝဲတသ့ဘၣ်, အဝဲန့ၣ်တခါမးနီၤ, မ့ၢ်အီၤလဲၣ်အီၤဒုးန့ၣ် အဝဲ သၢခါတခါအဝဲကဘၣ်ဟးထီၣ်အဒိ အမ့ၢ်မၤတၢ်ဃုထၢမ့ၢ်ကဲဒီး မၤတၢ်ဃုထၢမ့ၢ်ကဲအီၤဒီး အဝဲမ့ၢ်န့ၢ်ဝဲဒၣ်ပဒိၣ်တက့တခီတဖှံတဝးသူၣ်ထီၣ်မ့ၢ်န့ၢ်လံလီၤဒီး အဝဲန့ၣ်ဟးထီၣ်သ့အိၣ်ဘှံးသ့မးနီၤ, အဝဲန့ၣ်မ့ၢ်အီၤလဲၣ်တၢ်ဂ့ၢ် နာ်က့တမံၤတမံၤအိၣ်ဂ့ၤန့ၣ် ပဘၣ်နၢ်ပၢၢ်ဒ်သိး Syria တၢ်ဂ့ၢ်န့ၣ် Assad စံၣ်ဘၣ်ဆၣ်သနာ်က့န့ၣ် တၢ်ဂ့ၢ်ကီလၢ Syria ကီၢ်ပူၤန့ၣ် တဝံၤဘၣ်ကကဲန့ၣ် ပှၤ Kurdish ဖိလၢအလီၤကီဝဲဒၣ် ပှၤ Kurdish ဖိလၢ အဲၣ်ဒိး အဝဲအဲၣ်ဒိးပၢလီၤသးလၢနီၢ်ကစၢ် တၢ်မိၣ်န့ၢ်သးလီသ့ၣ်တဖၣ်န့ၣ် ပတဲမးလၢတၢ်ကတိၤလၢလၢာ်န့ၣ် အဝဲဒၣ် Kurdish အဝဲဒၣ် Kurdish autonomies န့ၣ် ခဲခဲန့ၣ် တၢ်ဘၣ်ယိၣ်အိၣ်လီၤမးမးလၢ ခီဖျိလၢပှၤခံဒူၣ်အံၤန့ၣ် ပာ်ဖှိၣ်လီၤကသး ခီမး ထံကီၢ်သုးဒီး ပှၤလၢအထီဒါဝဲဒၣ် ထံကီၢ်ပဒိၣ်သ့ၣ်တဖၣ်န့ၣ် ပာ်ဖှိၣ်သးအဃိန့ၣ် လၢ Kurdish အဂီၢ်န့ၣ် ကဲတၢ်ကီတၢ်ခဲမး ပှၤမ့ၢ်ဒုးသ့ၣ်သ့ၣ်ဒီး အတူၢ်တနၢၤဘၣ် တူၢ်ဝဲတန့ၢ်ဘၣ်မးနီၤ, အဝဲန့ၣ်ကဲထီၣ်တၢ်ကီတၢ်ခဲမးနီၤ, အဝဲန့ၣ် အဃိန့ၣ် တဘျီခီန့ၣ် တၢ်လၢ dictatorship တၢ်လၢမီၤစိရိၤန့ၣ် အအိၣ်န့ၣ် ကဲဘျုးကဲဖှိၣ်ယဲမး, ပှၤလၢအပၢၢ်ဆၢတၢ်သ့ၣ်တဖၣ်အဂီၢ်န့ၣ် ကဲဘျုးကဲဖှိၣ်မး တၢ်လၢမီၤစိရိၤအိၣ်န့ၣ်, နတုၤလၢမီၤစိရိၤမ့ၢ်တအိၣ်ဘၣ်လီၤန့ၣ် ပှၤလၢအပၢၢ်ဆၢတၢ်သ့ၣ်တဖၣ်န့ၣ် တၢ်တပာ်လုၢ်ပာ်ပှ့ၤအီၤလၢၤဘၣ်, အဝဲန့ၣ် ဘျီဒုးတၢ်တဆီၣ်ထွဲမၤစၢၤလီၤဘၣ်မးနီၤ, အဃိန့ၣ် အကွဲးဝဲလၢနကထံၣ်လီၤ အဝဲနကထံၣ်လီၤလၢန့ၣ် ကွဲးဝဲလၢတၢ်တခါန့ၣ် အံၤ ပှၤလၢအပၢၢ်ဆၢတၢ်လီၤ ပှၤဒိၣ်ကဲဝဲပှၤပၢၢ်ဆၢတၢ်, ပှၤပၢၢ်ဆၢတၢ်အိၣ်ဒီးကအဲၣ်ဒိးပၢလီၤကစၢ်နီၢ်ကစၢ်သးဒၣ်ဝဲမးနီၤ, အဝဲန့ၣ် အကွဲးဒၣ်လၢအကွဲးလၢဖီခိၣ်ဝဲန့ၣ် အကွဲးလၢဖီခိၣ်ဝဲန့ၣ် တၢ်လၢပတဲထီဘိလီၤ, တမ့ၢ်ထဲအမဲရကၤ တၢ်လၢကိၤလၤဝါန့ၣ် တဲနၤ တၢ်မၤတခါလၢမၤဝဲလၢအဝဲအ့ၣ်ဆါဝဲလီၤဝဲအထွဲလီၤ, အဃိန့ၣ် ပှၤကညီခဲခဲန့ၣ် ဟးမုၢ်လၢ်လၢမတၤဒုမတၤဒုမတၤဒုသ့ၣ်ဂ့ၤ, ကိၤလၤဝါန့ၣ် မၤဂၤလၢဝံၤလီၤဝံၤလီၤထွဲလီၤ တဘၣ်ဃးဘၣ်, နသ့ၣ်ညါန့ၣ်မး ခဲခဲန့ၣ် US backed fighter are already lost hope in post Assad, Syria Assad န့ၣ် ခီဖျိလၢခဲခဲန့ၣ် USA တၢ်တီၢ်န့ၣ် မ့ၢ်လဲၣ် မ့ၢ်ဒၣ်တၢ်တီၢ်လၢ အကမၤစၢ်လီၤဝဲဒၣ် အဝဲ Assad အသုးဂံၢ်ဘါ ဝံၤဘျီန့ၣ်နီၤ ဒ်သိး Assad န့ၣ် ကဟးထီၣ်အဂီၢ်လီၤ. ခဲခဲန့ၣ် Assad ဟးထီၣ်လံအဃိန့ၣ် ဖျါလၢ ဖျါလၢအမဲရကၤနာ်က့န့ၣ် အမူဒါလၢပှဲၤလံ. ခီမီန့ၣ် သုအိၣ်တ့ၢ်ကရၢန့ၣ် သုကစၢ်တၢ်ဂ့ၢ်သုဘၣ်ကျဲၤလီၤ, ဘၣ်ဃးယၤလီၤ လဲၤယၤလံခဲ. အဃိန့ၣ် ဘၣ်ကျဲၤလီၤဒီး ပှၤအဝဲတဂၤဆူၣ်ဒီး ပှၤဂံၢ်ဆူၣ်ဒီး နဂံၢ်စၢ်ဒီး နကျဲၤလီၤဒီး နဒွးဘၣ်လီၤယၤဝဲန့ၣ် ပှၤနထိပှၤချုးတထံၣ် ပှၤထိနၤချုးတဘျုးထံၣ်ဝဲန့ၣ်. အဃိန့ၣ် ကီၢ်ပယီၤတၢ်ဂ့ၢ်နာ်က့န့ၣ် ခဲခဲန့ၣ် ပမ့ၢ်တဲတၢ်ကတိၤယဲသးလၢ NUG လၢန့ၣ် မ့ၢ်ဒၣ်ပှၤ Euro ဒီးအမဲရကၤဒီး ဆီၣ်ထွဲမၤစၢၤအီၤလီၤ. ဆီၣ်ထွဲမၤစၢၤလီၤဒီး မ့ၢ်အီၤလဲၤမ့ၢ်စံၣ်ထီၣ်လံဘျီဒီး မ့ၢ်အီၤလဲၤမ့ၢ်ဟးထီၣ်ဝဲလၢကီၢ်ချၢလံဘျီဒီး မ့ၢ်ဟးထီၣ်ကီၢ်ချၢမ့ၢ်လဲၤလၢလီၤဒီး ပှၤခံဒိၣ်န့ၣ်မ့ၢ်က့ၤဘၣ်ဃီလိာ်သးလီၤန့ၣ် ပှၤကွၢ်တၢ်ခံလီၤ. ဒ်သိးပှၤကညီဂ့ၤ ကချ့ၣ်ဂ့ၤ ယိၤဒိၣ်ဂ့ၤ ရခၢၣ်န့ၣ် မတဂၤမးတကနၣ်ဃုာ်အီၤလၢၤဘၣ် ပှၤဒူၣ်န့ၣ် တဲသု ခီမီ ဖဲတၢ်အိၣ်သးဆၢကတီၢ်ဒီးပှၤသူဝဲဒ်သိးပှၤကညီမ့ၢ်ဂ့ၤ ပတဲမး KNU မ့ၢ်ဂ့ၤ KIA မ့ၢ်ဂ့ၤ IA မ့ၢ်ဂ့ၤ အဝဲဒၣ်ရဲၣ်န့ၣ် ပှၤသူအီၤဒ်သိးတခွဲဘိလီၤ ပှၤဒူၣ်အံၤန့ၣ် တုၤလၢတၢ်အိၣ်သးမ့ၢ်ဘၣ်ဂီၢ်လီၤန့ၣ် မတဂၤမးတကနၣ်အီၤလၢၤဘၣ်. အိၣ်ဒၣ်လၢပှၤကတဲအီၤ သုအိၣ်လၢကီၢ်တဘ့ၣ်ဃီ အဃိဒီးသုကဘၣ်ကနၣ်ထံကီၢ်တၢ်သိၣ်တၢ်သီ သုကဘၣ်လဲၤမၤသကိး သုကဘၣ်တဲလီၤ ဒီးပှၤကဟ့ၣ်အီၤတၢ်ဆီၣ်သနံးလီၤဝဲန့ၣ် အကျဲဝဲန့ၣ်လီၤမ့ၢ်လဲၣ်. နကွၢ်လၢဒ်သိး Syria တၢ်ဂ့ၢ်ဖျါရှဲရှဲ နလဲၤကွၢ် Iraq တၢ်ဂ့ၢ်နာ်က့န့ၣ် ဖျါရှဲရှဲလီၤ. Iraq တၢ်ဂ့ၢ်နာ်က့န့ၣ်လီၤ. အဃိန့ၣ် တၢ်လီၤဆီတအိၣ်ဘၣ် တၢ်သ့ၣ်တဖၣ်န့ၣ် အဃိန့ၣ် နာ်က့အီၤဒုဒီး တမံၤတမံၤအီၤဒု ပကဘၣ်ခိးကွၢ်က့ၤမး လၢကီၢ်ပယီၤတၢ်ဂ့ၢ်အီၤ မ့ၢ်ဖါတံၢ်မ့ၢ်အီၤလဲၤအီၤဒု စံၣ်ဧါတစံၣ်ဧါ ပကခိးကွၢ် နာ်က့မ့ၢ်ကွၢ်လၢတၢ်အိၣ်သးခဲကဲဒီး ဖါတံၢ်မ့ၢ်အီၤလဲၤတစံၣ်ဒံးဘၣ် မ့ၢ်ဝဲဒၣ်သုးဂံၢ်ဘါဒီးအိၣ်အါ တၢ်ဘံၣ်တၢ်ဘၢတဟံးဝဲန့ၣ်ဒီဒူၣ်ဒံး ဒ်သိးယတဲလီၤ ဝ့ၢ်လၢအဒိၣ်အထီသ့ၣ်တဖၣ်န့ၣ် အိၣ်ဒံးတၢ်လၢ ဖါတံၢ်မ့ၢ်အီၤလဲၤအစုပူၤခဲလၢာ်လီၤ. ပှၤလၢအထီၣ်န့ၢ်တၢ်လီၢ်ဒၢန့ၣ် ထီၣ်န့ၢ်ဒၣ်တၢ်လၢတဒိၣ်တဆံးတစဲးတမှဲၤဒၢန့ၣ်လီၤမးနီၤ. တၢ်လီၢ်လၢခူဝ့ၢ်လၢအဒိၣ်အထီ လၢပယီၤသုးတး ကိးဝဲဒၣ်လၢ command center လၢအဒိၣ်ထီဒီးတၢ်ထီၣ်န့ၣ် တၢ်ထီၣ်အီၤတန့ၢ်ပတဲလၢၤဘၣ်မးနီၤ. မ့မ့ၢ်လၢ AA တပၤဒ်ထီၣ်ဝဲန့ၣ်တဘျုးခါမး မ့ၢ်တၢ်လီၢ်လၢဂၤအံၤတထံၣ်လၢထီၣ်ဝဲန့ၣ်ဘၣ်. အဒိ အဝဲတၢ်သ့ၣ်တဖၣ်န့ၣ်အိၣ်မးအဃိန့ၣ်ဒီး နာ်က့ဒီး ပကဘၣ်သ့ၣ်ညါလၢ တၢ်ဒံးတကလုာ်န့ၣ် အတၢ်က့ၢ်န့ၣ် အမဲရကၤန့ၣ် ဟးကၠီၣ်ဆါဝဲဒၣ်အ democracy လီၤ. ခီမီန့ၣ် ဟးကၠီၣ်ဆါဝဲ democracy ဒီး သူဝဲဒၣ် တဘျီတခီၣ်န့ၣ် သူဝဲဒၣ် ဒုးအိၣ်ထီၣ်ဝဲဒၣ်ထံကီၢ်လၢကိးဝဲဒၣ် destabilize န့ၣ် ဒုးအိၣ်ထီၣ်ဝဲထံကီၢ်တနီၤလၢသိးကဒုးယၤလီၤ ယၤအသးဒ်သိးလၢ အမဲရကၤနာ်က့န့ၣ် ကဟံးတၢ်စိတၢ်ကမီၤလၢ အမဲရကၤန့ၣ် သူဝဲ soft power ပှၤမ့ၢ်အ့ၣ်လိာ်သးလံဘျီဒီး ဆီၣ်ထွဲမၤစၢၤဝဲလၢက့ဒီး သ့ၣ်တဖၣ်ဒီး လၢခံလီၤဒ်သိးလၢပှၤကမုၢ်လၢ်တၢ်လၢအအိၣ် ပှၤကနာ်န့ၢ်အီၤလၢအအိၣ် ဒ်သိးလၢပှၤကကိးလၢသရၣ်ယဲန့ၣ်မးနီၤ. အဝဲန့ၣ် တၢ်ဝဲန့ၣ် မ့ၢ်ဒၣ်ပတဲလၢ တၢ်လၢပှၤကီၢ်မုၢ်နုာ်ဖိန့ၣ် အသုတၢ်ဆိကမိၣ်ဆိကမးန့ၣ် လဲၤယါထီဘိလီၤမး ကမီ ကဘၣ်ဟးပၢတၢ်ပြးတၢ် ကဘၣ်မၤယါလဲၣ်န့ၣ်ထီဘိလီၤ. အဝဲအါတက့ၢ်ယဲန့ၣ်မး နာ်က့အီၤဒုဒီး ကီၢ်အမဲရကၤန့ၣ် ခဲအလီၤဆီတခါလၢ ဖါတံၢ် Donald Trump ဒီး အဝဲတၢ်ဆိကမိၣ်န့ၣ် လီၤဆီန့ၢ်ပှၤဂၤကဲး, အဝဲတၢ်ဆိကမိၣ်လၢကဟးပၢဟးပာ်တၢ်တအိၣ်ဘၣ်ဝဲန့ၣ် ဆိကမိၣ်လၢကမၤလၢအမဲရကၤကီၢ်ပူၤလီၤ. Make America Great Again န့ၣ် တဲဝဲဒၣ်ခီမီသိမ့ၢ်ဂ့ၤ တၢ်ဖိတၢ်လံၤမ့ၢ်ထုးထီၣ်လၢအမဲရကၤကီၢ်ပူၤ မၤလၢအမဲရကၤကီၢ်ပူၤ ပှၤမ့ၢ်ထဲပှ့ၤ ပှၤမ့ၢ်ထဲပှ့ၤပတၢ်န့ၣ်တလိၣ်ဘၣ် ပှၤမ့ၢ်ထဲဆါန့ၢ်ပတၢ်န့ၣ်တလိၣ်ဘၣ် အဝဲန့ၣ်အတၢ်ဆိကမိၣ်လဲၣ်န့ၣ် ခီမီဘၣ်ဃးလၢတၢ်မၤတံၤမၤသကိးဒီးထံဂၤကီၢ်ဂၤန့ၣ် အဝဲ တကနၣ်ဃုာ်ဝဲဒိၣ်ဒိၣ်ဘၣ်ပှၤန့ၣ် ကနၣ်ဃုာ်ဝဲတခါ မ့မ့ၢ်မုၢ်ကျိၤဝဲၤကွာ်ကနၣ်ဃုာ်ဝဲန့ၣ် အဝဲန့ၣ် အတၢ်ဆိကမိၣ်လီၤဆီမး ကီၢ်ခိၣ်ဒီး အဝဲ Donald Trump လၢအခဲထီၣ်ကဲထီၣ်ကီၢ်ခိၣ်ဂၤဒၣ်ဝဲ အတၢ်ဆိကမိၣ်လီၤဆီန့ၢ်ပှၤဂၤတက့ၢ်. မ့မ့ၢ်လၢပှၤဂၤဒၣ်န့ၣ် အါတက့ၢ်ဟဲဝဲဒၣ်လၢ colonization ideology ဘၣ်ဃးလၢတၢ်ကဟးပၢဟးပာ် ပၢလၢနီၢ်ကစၢ်မ့ၢ်တန့ၢ်ဘၣ်န့ၣ် ပၢလၢမုၢ်ကျိၤဝဲၤကွာ်, ပၢလၢမုၢ်ကျိၤဝဲၤကွာ်မ့ၢ်တန့ၢ်ဘၣ်န့ၣ် ပၢလၢ ideology ဒ်သိးလၢ federal မ့ၢ် ideology မ့ၢ်ဂ့ၤ, democracy ideology မ့ၢ်ဂ့ၤ, human right ideology မ့ၢ်ဂ့ၤ, တၢ်ဒုးတၢ်ခွဲးတၢ်ယာ် အကိးဝဲ rights ideology အသုသ့ၣ်န့ၣ် ပၢဝဲယါန့ၣ်မး, ဒီးမ့ၢ်တၢ်တခါလၢပှၤကညီဖိကဘၣ်နၢ်ပၢၢ်တၢ်သ့ၣ်တဖၣ်မးလီၤ. အဃိန့ၣ် တဟါညါယကတဲပှဲၤလီၤ ပှၤဒိကနၣ်တၢ်ဖိ, တဟါညါန့ၣ် အမ့ၢ်ဝဲဒၣ် လါပျုၤထီၣ်သီ 10, 2763 လၢအမ့ၢ်ဝဲဒၣ် အဝဲဒၣ်တနံၤညါအံၤန့ၣ် တနံၤညါန့ၣ် ကဲဝဲဒၣ် မုၢ်ယူာ်နံၤမးနီၤ, တနံၤညါကဲဝဲဒၣ်မုၢ်ယူာ်နံၤမးနီၤ. အဃိန့ၣ် အဝဲကဲဝဲဒၣ် လါပျုၤထီၣ်အသီ 10, 2763 မုၢ်ယူာ်နံၤမးနီၤ. အဝဲန့ၣ်တနံၤညါမုၢ်ယူာ်နံၤ, အဃိန့ၣ် စံးဘျုးဘၣ်ပှၤဒိကနၣ်တၢ်ဖိကိးဂၤဒဲးလီၤ. တၢ်ဘျုးတၢ်ဖှိၣ် ပှၤကဒိကနၣ်တၢ်ဖိဧၢ.